ကဲ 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 လၢမုၢ်ထါညါအံၤနၤ, ဖုဖုနီၣ်တယၣ် ဟဲဒီးလံနၤ, အဲၣ်ဒိး စံးဘျုးဘၣ်တမူတကိးထံလီၢ်ကီၢ်ပူၤကီၢ်ပူၤကီၢ်ချၢ, ယွၤကဆိၣ်ဂ့ၤသုကထီဘိ လၢမုၢ်ထါညါအံၤန့ၣ်နၤ, ကတဲဂုာ်သု တၢ်လၢပျၢၤဖိတဖျၢၣ်, ဖိၣ်ဃဲဒီးစီၤပၤ, ဖိၣ်ဃဲဒီးစီၤပၤနၤ, တၢ်တဲဝဲလၢပျၢၤ, ပှၤစီၤပၤအိၣ်, ပှၤဖိၣ်ဃဲအိၣ်ဝဲတဂၤလီၤ, အိၣ်ဒီးအဖံခံဂၤလီၤ, အိၣ်ဒီးဖံလံၤခံဂၤလီၤ. အိၣ်တဖံတမၤဘၣ်ဖံမၤတၢ်တဂၤ, ပှၤနၤ အဖံတဲအီၤ ဖိၣ်ဃဲဧၢ, နဲနတဖံးနတမၤဒီးမ့ၢ် နကအီၣ်နကအီယါလီၤ, နတမူတကိးဟးဖံးဟးမၤဒီး နတကွၢ်လိကွၢ်ဒိးန့ၣ် တုၤန့ၣ်တဘျီ အဝဲအိၣ် အိၣ်အိၣ်မံနီၤ အိၣ်အိၣ်တနံၤဘၣ်တနံၤ တနံၤဘၣ်တနံၤနၤ, အဝဲ ကွၢ်လၢကစီၤပၤအပျဲၢ်အဘီၣ်ဒူၣ်န့ၣ်, အဝဲ ကွၢ်ကျီၢ်ကွၢ်ပနၢ်ဒီး ဘၣ်ဒီးဝဲကွၢ်ဒၣ်အပှၤအံၤ, ဘၣ်ဒီးယမ့ၢ်ကွၢ်ပနၢ်ဒုးဘၣ်ဒီးကမုာ်နၤ, တဲလၢဖံဖံဧၢ, ဖံဧၢ, ပှ့ၤန့ၢ်ကွၢ်ယၤပနၢ်တဒုမး, တဲဝဲဒၣ်ယက ကွၢ်ဘၣ်သးပနၢ် နအဖံဃီဒုးဘၣ်ဒီးစ့အိၣ်က့ၤနၤ, လၢပျၢၤဒီးဘၣ်ဒီးပနၢ်အပှ့ၤဘၣ်က့ၤ, အဖံဟ့ၣ်လီၤစ့သၢပီၢ်, အဝဲလဲၤပှ့ၤဝဲပနၢ်န့ၣ် လဲၤပှ့ၤန့ၢ်ပနၢ်ဖးပှၢ်တဒုဖးဒိၣ်ဘီၣ်အုၣ်နၤ, ပှၤတုၤန့ၣ်ဘျီဒီး အဝဲလဲၤကွၢ်တၢ်ကိးမုၢ်နံၤ, လဲၤလၢတကိးကျါန့ၣ် တုၤန့ၣ်ဘျီ အဝဲကွၢ်ဝဲတနံၤဘၣ်တနံၤ, တနံၤဘၣ်တနံၤနၤ, အိၣ်ဝဲကွၢ်ကွၢ်ကွၢ်ယံာ်ယံာ်တၢ်ကထီၣ်ဘျီ အဝဲကွၢ်က့ၤတမုာ်လၢၤ, မၤတဘၣ်ဘၣ်, အဝဲတၢ်စံးကူထီၣ်ဝဲပိန့ၢ်ဝ့ၢ်ပျံၤတဘိ ဝဲပိဝ့ၢ်ပျံၤတဘိန့ၣ် ဖးထီၣ် တဖုၣ်ဘၣ်ပျံၤဘိန့ၣ် မုၢ်ဝါထီၣ်လံဧါ မုၢ်ဝါထီၣ်လံ, ကၢထီၣ်ပနၢ်ဘျီ ပျၢ်လီၤပနၢ် ပနၢ်ကစၢ်လဲၤအီၣ်ဆၣ်န့ၣ်, တအီၣ်ပှၤဘုတအီၣ်ပှၤဟုက့ဘၣ်နၤ ပနၢ်ဒုန့ၣ်ဘၣ်ဒီး, မုၢ်ဟါဘျီထုးက့ၤပျံၤပနၢ်ဟးက့ၤနၤ, ပနၢ်ဟးက့ၤ, မုၢ်ဝါဝဲမၤကၢ်န့ၣ်ကိးနံၤ, ကိးနံၤဘျီလၢကစီၤပၤန့ၣ် ကွၢ်တမုာ်ဘၣ်နၤ စီၤပၤတဲလၢအပျဲၢ်န့ၣ်, အဝဲ မၤသံဝ့ၢ်ဖိၣ်ဃဲပနၢ်တဒုန့ၣ်, အီ မ့ၢ်ဘၣ်အဝဲတ sorry, တဲဒၣ်တလၢတဖျၢၣ်, တဲလၢ အဝဲစီၤပၤလဲၤတဲအီၤမး ဖိၣ်ဃဲဧၢ, ဖိၣ်ဃဲဧၢ, နပျၢ်နပနၢ်ကၢ်န့ၣ်န့ၣ် အအီၣ်ပှၤဘုအီၣ်ပှၤဟုယ့ၢ်ယ့ၢ် ယကမၤသံနတၢ် တဲဝဲ. အံၤ တဲဝဲဒၣ် ဖါတံၢ်စီၤပၤ နမ့ၢ်မၤသံယပနၢ်န့ၣ် မၤသံနီၤ, ပာ်န့ၢ်က့ၤယၤအဘ့ၣ်န့ၣ် တဲဝဲဒၣ်. မုၢ်ဝါဝဲပျၢ်လီၤဒီး ပနၢ်ပနၢ်လဲၤအီၣ်ဆၣ်ဖျဲၣ်ညါန့ၣ် စီၤပၤပျၢ်လီၤအပျဲၢ်အဘီၣ်မၤသံဝဲဖိၣ်ဃဲပနၢ်န့ၣ်, ပှၤမၤသံဖိၣ်ဃဲပနၢ်ဘျီ ပှၤကၢထီၣ်န့ၢ်ဖိၣ်ဃဲပနၢ်ဘ့ၣ်လၢပျံၤလီၤန့ၣ် မုၢ်ဟါလီၤဘျီ ဖိၣ်ဃဲထုးက့ၤပနၢ်ပျံၤလံ. ဖိၣ်ဃဲထုးက့ၤပနၢ်ပျံၤ ပနၢ်ဟးက့ၤဃၢတုၤလၢ်န့ၣ်, ဖိၣ်ဃဲထုးမ့ၢ်ထုး, ထုးမ့ၢ်ထုး, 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 ထုးထုးဟးက့ၤ, တုၤလၢအဟံၣ်ခီၣ်ထံးဘျီ အိၣ်ပနၢ်ဘ့ၣ်တပူၤ ဖိၣ်ဃဲမၤတဘၣ်လၢၤဘၣ်. တုၤန့ၣ်ဘျီ ဖိၣ်ဃဲယိးထီၣ်ဒီးပနၢ်ဘ့ၣ်တယိး, ယဟီၣ်ကျဲလဲၣ်, ယိးထီၣ်ဘျီ ယိးဝဲ ပှၤလၢပျၢၤယိးတၢ်တယၢ်ဘိမး, ယိးဝဲခိၣ် တပၤခံခိၣ် တနီၤခံတနီၤဘျီ ယိးထီၣ်ယဲၢ်ယဲၢ်ယဲၢ် လဲၤ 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 လဲၤဝဲဒၣ်လၢ ပျီဖးလဲၢ်တဘ့ၣ်န့ၣ်ပူၤန့ၣ် အိၣ်ဒီးချၢၣ်တခိၣ်န့ၣ် အိၣ်ဒီးချၢၣ်တခိၣ်ဒီးအဝဲ မုၢ်ထူၣ်ထီၣ် ကလံၤဖိဟဲထီၣ်ကသုၣ်ကသုၣ်ဒီး အဝဲ ထီၣ်လၢချၢၣ်ခံန့ၣ် အိၣ်ဃဲ ကွၢ်တၢ်ယၢ်ခီ ယၢ်ခီဒီးပနၢ်ဘ့ၣ်တယီၤ အဝဲ လၢပှၤတမျၢ်တၢ်ခံဂၤန့ၣ် ဟးက့ၤနီၤက့နၤဧၢ, အအံၤန့ၣ်နၤ တဲဝဲ အအံၤန့ၣ်ယၤတမျၢ်တၢ်န့ၢ်က့ဒီဒူၣ်ဝဲ, အိၣ် ဖိၣ်ဃဲကွၢ်လီၤဘျး ဖိၣ်ဃဲသဲဘၣ် နနီၤတၢ်တဘၣ်ဘၣ် တဲလၢတကိး ယကနီၤ, တကိးနီၤဒီးအအံၤန့ၣ်နၤ အအံၤန့ၣ်ယၤ တဲဝဲ, အဝဲတဂၤတဲနီၤတၢ်တဘၣ်ဘၣ်, ယကနီၤ, အအံၤန့ၣ်နၤ အအံၤန့ၣ်ယၤ တဲဝဲ ယဖိၣ်ဃဲကးအုးလီၤမး ပနၢ်ဘ့ၣ်ဒ်ပရူၤပြးဘၣ်ဧိၤ, တမျၢ်ခံဂၤဖုးသံပျီၢ်ဂီၤပျံၤတၢ်တၢ်အံၤထံၣ်ခံတဒၢပၢၢ်, ဖိၣ်ဃဲဟးက့ၤလီၤဝံၤထီၣ်ဝဲဝဲက့ဟးက့ၤဘျၢၣ်လီၤ ဖိၣ်ဃဲဝံၤထီၣ်က့ဟးက့ၤဘျီ ဟးက့ၤတုၤလၢဟံၣ်ဝဲဖံ တဲဝဲဒၣ်, မၤန့ၢ်ယၤပိာ်ခံဖျၢၣ် တဲဝဲဒၣ်, ဒီးနကမၤမတၤလီၤ ဖံတဲအီၤ, ယကလူလီၤစ့ဧါ တဲဝဲ, တၢ်ပှၤလၢပျၢၤလၢညါဒုး သူဝဲဒၣ်လၢစ့ညၣ်မး ပှၤတုၤန့ၣ်ဘျီဖံမၤန့ၢ်အီၤပိာ်ခံဖျၢၣ်ဒီး အဝဲထုးထီၣ်ဝဲဒၣ်ဖးထီလူလီၤဝဲတၢ်သီၣ်ထီ ပှၤစီၤပၤနၢ်ဟူလံန့ၣ်, စီၤပၤနၢ်ဟူဘျီဒီး တဲလၢအပျဲၢ်သုလဲၤကွၢ်ကၠူၣ်ယၤထံၣ် ဖိၣ်ဃဲမၤမတၤဒုးသီၣ်လဲၣ် အပျဲၢ်လဲၤ, အပျဲၢ်လဲၤဘျီ လဲၤကွၢ်ဝဲ ခွါဖိၣ်ဃဲ တဲဝဲ နမၤမတၤဒုးလီၤ ပလူလီၤစ့ညၣ်ယၤ တဲဝဲ ပလဲၤဆါပပနၢ်ဘ့ၣ်ဒီး တၢ် ပဝဲ ပပနၢ်တဒုဒီး တဲဝဲ အဘ့ၣ်စးဒီးပဆါန့ၢ်စ့စး တဲဝဲ, စီၤပၤပျဲၢ်က့ၤ, စီၤပၤပျဲၢ်က့ၤဘျီက့ၤတဲစီၤပၤ ဖိၣ်ဃဲလဲၤဆါအပနၢ်ဘ့ၣ် န့ၢ်စ့ခံပိာ်ညါ တဲဝဲ မ့ၢ်ဘၣ်အံၤ တဲလၢအပျဲၢ်, ယကလဲၤကွၢ်ထံၣ်လဲၤကွၢ် ကးဖိၣ်ဃဲ, ဖါတံၢ်စီၤပၤတၢ်ယဆါန့ၢ်မး တဲဝဲ တၢ် ယပနၢ်တဒုဒီး တဲဝဲ အဘ့ၣ်စးဒီးယဆါန့ၢ်စး တဲဝဲ, မ့ၢ်ယတၢ်မ့ၢ်အါဒုး မ့ၢ်အါဒ်သိးတနၤဒုး ယမၤသံလီၤ ပှၤလိၣ်ဘၣ်ဒံးဒီဒူၣ်ဒံးခါခါအံၤ တဲဝဲ ဒီးဖိဒိၣ်ဖိၣ်ဃဲမ့မ့ၢ် ယတၢ်ဒုးန့ၢ်အါဝဲသၢနီၤ တဲဝဲ, အန့ၢ်အါဝဲ တဲဝဲ, ဖါတံၢ်စီၤပၤ, အဘၣ်ပီၤ စီၤပၤက့ၤကိးထီၣ်ပျဲၢ်ဘီၣ် ဘၣ်ဃးပနၢ် အပနၢ်ပှဲၤဒုးလဲၣ်မၢ ပှၤမၤသံလီၤကိးဒုးမၤဒၣ်နီၤ အဘ့ၣ်န့ၣ်ပာ်ဝဲ, တီၣ်ထီၣ်လၢကဘီပူၤန့ၣ် မၢပျဲၢ်လဲၤဆါပျဲၢ်လဲၤယလီၤနၤ လဲၤလဲၤလဲၤတုၤဝ့ၢ်တဝ့ၢ် စူၤထီၣ်မျိာ်ခရု, ဟိပှၤလၢခူပူၤဝ့ၢ်ပူၤဟဲလီၤ ပှၤတဲလဲၤကွၢ်ပယၤ, စီၤပၤပျဲၢ်ဟဲဆါမတၤဒုးလဲၣ် တဲဝဲ, တုၤန့ၣ်ဘျီ ပှၤလဲၤကွၢ်ကးဝဲ မၤပနၢ်ဘ့ၣ်ဧါ, မၤပနၢ်ဘ့ၣ်ဧါ နကဲလၢစီၤပၤပျဲၢ်ဒီးပနၢ်ဘ့ၣ်ဒီး နဆါဆါလၢပနၢ်ဘ့ၣ်ပကမၤ တဲဝဲ, လဲၤတဝ့ၢ်ဝ့ၢ်ကါန့ၣ် တဝ့ၢ်ဝ့ၢ်ကါန့ၣ်, ဆါဝဲတန့ၣ်ဒီး ဟးက့ၤကဒါ, ဟးက့ၤတုၤဘျီတဲလၢစီၤပၤ ဆါတန့ၢ်ဘၣ် တဲဝဲ, တၢ် အဝဲ တၢ်ပနၢ်ဘ့ၣ်ဒီး တဲဝဲ ပှၤတဲပှၤ ပှၤတမၤပတၢ်ဒီး ပှၤတဲဆါပျၢ်ပှၤ, ဖိၣ်ဃဲအံၤ တဲဝဲဒၣ်, လဲၤကိးန့ၢ်ယၤတထံၣ် ပှၤလဲၤကိးန့ၢ်ဝဲ ဖိၣ်ဃဲ, ဖိၣ်ဃဲလဲၤ လဲၤတုၤဘၣ်လီၤစီၤပၤယိယိ, ဘၣ်လဲၤကးစီၤပၤနကိးယၤ တဲဝဲ, တဲဝဲဒၣ် နတဲလၢနဆါနပနၢ်ဘ့ၣ်န့ၣ်ဒီး ယလဲၤယမၤသံလီၤ ယပနၢ်လၢာ်လံ တဲဝဲအံၤ, ယကမၤက့ၤယါလီၤ တဲဝဲ ယပနၢ်တအိၣ်လၢၤ, ဒီးဖါတံၢ်စီၤပၤဒီး တဲဝဲပလဲၤဆါန့ၣ် ဒီးနလဲၤဆါတန့ၢ်ဒီးပမၤဘၣ် တဲဝဲ, ခါခဲဒုးနမၤယၤကဲဒုး ယကဒွဲၣ်အူဝဲနဟံၣ်လီၤ တဲဝဲ. အံၤ ဖါတံၢ်စီၤပၤတဲဝဲ နမ့ၢ်ဒွဲၣ်အူ, နကဒွဲၣ်အူလၢယဟံၣ်ဒီး, နမ့ၢ်ဒွဲၣ်အူဒီးဒွဲၣ်အူ တဲဝဲ ပာ်န့ၢ်ယၤအချါန့ၣ်နီၤ, အချါန့ၣ်နီၤ. ကၠီၤလီၤကွံာ်တၢ်ဖိတၢ်လံၤဘျီ, စီၤပၤဒွဲၣ်ထီၣ်ဝဲဖိၣ်ဃဲဟံၣ်န့ၣ်, စီၤပၤဒွဲၣ်ဖိၣ်ဃဲဟံၣ် ဖိၣ်ဃဲကွၢ်ယၤန့ၣ် ကွၢ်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  မ့ၣ်အူကဲၤလီၤကယၤဘျီ အိၣ်တီၢ်ဂ့ၤဝဲဖံးချါန့ၣ် ဖိၣ်ဃဲတ့ထီၣ်န့ၣ်ဒီးရီၣ်ခံဖျၢၣ်, ဝးထီၣ်ဝဲဟံၣ်ချါန့ၣ် လၢရီၣ်ပူၤန့ၣ် သူလီၤဝဲလၢလၢ်ပူၤန့ၣ်, ယီၤထီၣ်လဲၤထီၣ်လီၤနၤ, လဲၤ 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 လဲၤတိၢ်လၢဖံဖးဒိၣ်ကျိတဘိန့ၣ်, အိၣ်ဒီးပှၤခိးဝၢ်အီၣ်ချံတဂၤယ့ၣ် အိၣ်လၢထံကျိဝၢ်ပၤန့ၣ် ကိးကၠိဝဲဝ့ၢ်ခွါ, ဟဲကျိးဂာ်ယၤထံၣ်မး တဲဝဲ, တုၤန့ၣ်ဘျီ ကျိးဂာ်ဒီးကျိးဂာ်ယၤ တဲဝဲ ဝဲဟဲဃီၤဟဲဃီၤတုၤဘျီ ဝဲပာ်လီၤဝဲဒၣ်အရီၣ်န့ၣ် ချံခိၣ်တရီၣ် ချံခံတရီၣ် ပှၤ တဲဝဲဒၣ် ခွါဧၢ, ဝၣ်ချံမ့ၢ်ဂၢၢ်နီၤ တဲဝဲဒၣ်, ခဲကိာ်ယစ့ညၣ်ကလီၤစုၣ် တဲဝဲ, ယစ့ညၣ်အိၣ်ပှဲၤအံၤလီၤ တဲဝဲ, မ့ၢ်လီၤစုၣ်ဒီး ယမၤတဘၣ်လၢၤဘၣ် တဲဝဲဒၣ်. ပှၤ တုၤန့ၣ်ဘျီ ဘၣ်ဒီးချံကစၢ်တဂၤန့ၣ် အဂဲၤလိာ်ကွဲမုာ်ယံၤနၤ, လဲၤတုၤထံခၢၣ်သးန့ၣ်န့ၣ် ချံကစၢ်ဟီဒုး ဝၣ်ဝဲချံဆွဲးဆွဲး ဖိၣ်ဃဲဟီဒုး ဆီၣ်လဲၣ်လူဝဲပှၤချံန့ၣ် ကဲးကဲး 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 ဆီၣ်ဆီၣ်ဆီၣ် ယချံလီၤဘျၢန့ၣ်, တၢ်ဟံၣ်ချါဒီးကဲထီၣ် လီၤထံကျါဘျီဒီး လီၤမၢ်လၢာ်, လီၤမၢ်လၢာ်ဘျီ ဖိၣ်ဃဲပီၢ်ထံဝၢ်ဘျီ ထီၣ်တုၤလၢကၢၢ်ခိၣ်ဘျီ ဆ့ၣ်နီၤဟီၣ်အူ, တၢ်ပစ့ညၣ်အိၣ်ပှဲၤခံရီၤဒီး တဲဝဲတၢ်ပတၢ်လီၤ လူဝဲလၢာ်အံၤ ပကမၤက့ၤကလဲၣ် ဟီၣ်ဝဲန့ၣ် ချံကစၢ်တဂၤကွၢ်ကွၢ်လၢဖိၣ်ဃဲဟီၣ်ဒီး မၤတဘၣ်တဲဝဲ ယကဟ့ၣ်လီၤကၣ်က့ၤနၤမး တဲဝဲ ထ့န့ၢ်က့ၤနရီၣ်နဲလီၢ်လီၢ်န့ၣ်, အဝဲထ့န့ၢ်ဝဲရီၣ်ခံဖျၢၣ် နဲလီၢ်လီၢ်န့ၣ် ချံကစၢ်ဘါလီၤန့ၢ်က့ၤဝဲ စ့ညၣ်လၢရီၣ်ပူၤန့ၣ် ခံရီၣ်ဘျီ ဖိၣ်ဃဲယီၤဟီၣ်ဒီးက့ၤသွါ က့ၤတုၤလၢဟံၣ်ဘျီ ဝ့ၢ်ဖံဒီး မၤန့ၢ်ယၤပိဒံး ပိခံဖျၢၣ်ဒီး အဖံမၤန့ၢ်ဝဲအီၤပိခံဖျၢၣ်ဝဲ ထုးထီၣ်ဝဲဖးထီဒံးအီၤ လူလီၤဝဲဒၣ်ရိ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  ပှၤစီၤပၤနၢ်ဟူဒီးလံနၤ အံၤဟ့ၣ်ဖိၣ်ဃဲတဂၤ မ့ၢ်မၤမတၤဒ်လဲၣ် ကလဲၤကွၢ်ကၠူၣ်ထံၣ် စီၤပၤလဲၤကွၢ်ဝ့ၢ် ဖိဒိၣ်ဖိၣ်ဃဲ နမၤမတၤဒ်လီၤ လူလီၤစ့ယၤ တဲဝဲ, ဒီးနလူလီၤစ့ဒီး တဲဝဲ ဒီးပလဲၤဆါဟံၣ်ချါ တဲဝဲ, ပဟံၣ်ဆံးဒီး တဲဝဲ ပန့ၢ်စ့စး တဲဝဲ. အဝဲန့ၢ်ဝဲခံရီၣ်ဘျီ, ပှၤ စီၤပၤတဲဝဲ မ့မ့ၢ်ယၤဒုး ယတၢ်န့ၢ်အါဝဲသနီၤ, ဖါတံၢ်စီၤပၤနဲ နဟံၣ်ဒိၣ်ယါန့ၣ်ဒုး တဲဝဲ, ယဆိကမိၣ်ဒုးန့ၢ်ကအါ တဲဝဲ, ပှၤလိၣ်ဘၣ်ဒံးဒီဒူၣ်ဒံး တဲဝဲ, ပှၤမၢလီၤယၤ, ပှၤစးယၤဒီဒူၣ်ဒံး တၢ်တအိၣ်လၢၤဘၣ် တဲဝဲ, တၢ်ယဟံၣ်ဆံးဒီး အန့ၢ်ဖ့ချၣ်စး တဲဝဲ. မ့ၢ်ကန့ၣ်ဟီဒုး ယကလဲၤထံၣ် တဲဝဲ, နလဲၤဆါ တဲဝဲဒၣ်နဲ နဟံၣ်ဒိၣ်ဒုးန့ၢ်အါ တဲဝဲ. စီၤပၤမၢကိးဟီၣ်ပျဲၢ်ဘီၣ်စိၤလီၤဝဲတၢ်ဖိတၢ်လံၤ, စိၤလီၤတၢ်ဖိတၢ်လံၤဝံၤဘျီ ဒွဲၣ်ထီၣ်ဝဲအနူၢ်န့ၣ်, ဒွဲၣ်ထီၣ်ဝဲအနူၢ်ဝံၤဘျီန့ၣ် တဲလၢပျဲၢ်န့ၣ် ဝါဖ့ချၣ်ဒိၣ်န့ၣ် အဝါစၢၤထီၣ် ဝါစၢၤထီၣ်ဝဲလၢကဘီပူၤန့ၣ် ဝါစၢၤထီၣ်လၢကဘီပူၤဝံၤဘျီဒုး တဲလၢပျဲၢ်လဲၤ လဲၤဆါ အပျဲၢ်လဲၤတုၤန့ၣ်ဘျီ, ပ ပျဲၢ်လဲၤလဲၤတုၤပှၤဝ့ၢ်ဖျၢၣ်စူၤထီၣ်မျိာ်ချုး, မၤဟံၣ်ချါယၤ, တဲဝဲမၤဟံၣ်ချါယၤ ပှၤဒူၣ်န့ၣ်တဲအီၤ စီၤပၤပျဲၢ်ပျုၢ်ဟဲဆါတၢ်ဆါတၢ်အူတၢ်ဂၤ ဆါလၢဟံၣ်ချါ ပကမၤမတၤဒုလီၤ. လဲၤတလိၣ်လိၣ်ပှၤတဲယၤန့ၣ် တလိၣ်လိၣ်ပှၤတဲယၤန့ၣ် ဘျံးခိၣ်ဟးက့ၤကဒါ, ဟးက့ၤတုၤဒီးလၢစီၤပၤအိၣ်တဲစီၤပၤ ဆါတန့ၢ်ဒီး တဲဝဲ ဖိၣ်ဃဲဝဲအံၤ တဲဝဲဒၣ် ယကဘၣ်မၤသံဝဲဘၣ်ဒီး မၤယၤယဖီၣ်လီၤလၢာ်ဒီး တဲဝဲ လဲၤကိးန့ၢ်ယၤထံၣ် တဲလၢအပျဲၢ်, အပျဲၢ်လဲၤကိးန့ၢ်ဝဲအီၤန့ၣ်, ဖိၣ်ဃဲဟဲဒီးတုၤဘါလီၤစီၤပၤယိယိ, ကၢ်စီၤပၤ, ကၢ်စီၤပၤ တဲဝဲ ဘၣ်မတၤဒုလဲၣ် နကိးယၤ နၤအံၤ တဲဝဲဒၣ် ယကမၤသံနၤလီၤ တဲဝဲ ဒီးတဲလၢ စီၤပၤဒီးမၤဘၣ်, နမ့ၢ်မၤသံပှၤဒီး ပဘၣ်သံဝဲန့ၣ် တဲဝဲ, တုၤန့ၣ်ဘျီဒီး ပှၤဖီၣ်ကၢဖိၣ်ဃဲလံ, ဖဲညါန့ၣ်, ဖီၣ်ကၢဖိၣ်ဃဲဘျီဒီး မုၢ်ထူၣ်အဝဲ ပှၤလဲၤကၢလီၤလူ ပီၣ်လဲၣ်ခၢၣ်သးအိၣ်ဒီးချၢၣ်ဒ့တဒ့နၤ, ယိာ်လီၤလၢ ထံခၢၣ်ထံကံၢ်ပူၤ ချၢၣ်ဒ့ဒ့န့ၣ် ပှၤလဲၤကၢလီၤကစဲးဖိၣ်ဃဲလၢရီၢ်ပူၤလၢ ချၢၣ်ဒ့ဒ့န့ၣ်လီၤန့ၣ်, ဖိၣ်ဃဲအိၣ်လၢရီၢ်ပူၤန့ၣ် မုၢ်ထူၣ်အီၤန့ၣ် ပှၤဟဲတၢၢ်တဲပျံၤလီၤ. ဖိၣ်ဃဲအိၣ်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 ထံၣ်လၢပှၤတဂၤနၤ, ဟဲဒၢးဒီးကဆီတဒုတယဲၢ် ကဆီယဲၢ် ယဲၢ်ဝဲ, ဖိၣ်ဃဲထံၣ်ဘျီ, ဖိၣ်ဃဲကိးပသူ, စီၤပၤဖိမုၣ်န့ၣ် ယမၤတဝံၣ်ဘၣ်, တဲဝဲ စီၤပၤဖိမုၣ်ဒါယမၤတဝံၣ်ဘၣ် တဲဝဲ, ဝံၣ်သးစူၤလီၤ ယမၤစီၤပၤဖိမုၣ်ဒါတဝံၣ်ဘၣ် တဲဝဲ ကဆီကွၢ်ဒီးကနၣ်ဃီဒီး ပှၤတဂၤကိးပသူတၢ်လၢ ကလဲၤကၢ်အီၤကဲဖိဝဲ, ဝဲခွါနဘၣ်မတၤဒုလီၤ တဲဝဲ နကိးပသူကၢ်န့ၣ်, အံၤ တဲဝဲ ခွါဧၢ ကစီၤပၤယၤ, မၢယအဲၣ်ဒိးဖိမုၣ်တဒါ, ယအဲၣ်တကဲဘၣ် တဲဝဲ အဝဲမၢယအဲၣ် ယမ့ၢ်တအဲၣ်ဘၣ်ဒီးကမၤသံယၤ ဟဲကၢလီၤဝဲယၤန့ၣ် တဲဝဲ, ဝဲခွါယကမၤထံၣ် တဲဝဲ မၤလၢယၤထံၣ်, အၢ ကန့ၣ် တဲဝဲကွဲးလီၤန့ၢ်က့ၤယခိၣ် တဲဝဲဒၣ် ဟဲအိၣ်လၢယလီၢ်အံၤ အၢ တဲဝဲ, အဝဲ တုၤန့ၣ်ဘျီ အဝဲ ကဆီကွၢ်တဂၤန့ၣ် လဲၤအိၣ်ဝဲလၢ ဖိၣ်ဃဲလီၢ်န့ၣ်, လဲၤအိၣ်ဘျီ ဖိၣ်ဃဲဆးကၢတံၢ်ကဒါဒီး ခိၣ်စံးစံးဖူအီၤလၢပှၤကဆီခိၣ်ဒ်ဘျၢတ့ၢ်, ဒ်လၢအဟၢန့ၣ် လၢတဝီလၢအဃၣ်ဃၢၤဖျၢၣ်ယဲၢ်ဘၣ်ဒီး ပှၤနမုၢ်ထူၣ်ထီၣ်ဘျီဒီး ပှၤဟဲလီၤလံ, ပှၤဟဲတၢၢ်တဲပျံၤ, ပှၤဟဲလီၤဒီးတပုၢ်တဖၠၣ်ဒီးဒၢဒီးမိၤဒ်အီၤ, ဘၣ်လီၤပာ်ဝဲကဆီကွၢ်န့ၣ် အမ့ၢ်ဟဲလီၤ ပှၤမ့ၢ်ဟဲလီၤ မုၢ်ထူၣ်ထီၣ် ပှၤမ့ၢ်ဟဲလီၤန့ၣ် ကိးပသူယၤန့ၣ်နီၤ တဲဝဲ အၢ အဝဲ ပှၤတုၤန့ၣ်ဘျီနၤ, မုၢ်ထူၣ်ထီၣ်စီၤပၤလဲၤလီၤဘျီဒီး ဆီကွၢ်တဂၤန့ၣ် ကိးပသူလံ, နဖိမုၣ်ဒါယမၤတကဲဘၣ်, နဖိမုၣ်ဒါယမၤတကဲဘၣ်. စီၤပၤဒီးကနၣ်ဃီဒီးမ့ၢ်လၢ်လဲၣ် ပှၤတဂၤကိးပသူ ပှၤလဲၤဃီၤရီၤရီၤရီၤ ပှၤတၢၢ်တဲဝဲပျံၤဆွံလီၤ တဲလၢပီၣ်လဲၣ်ပူၤဖျိသံ အိၣ်အိၣ်အိၣ်တနွံခံနွံ ဖိၣ်ဃဲဟးက့ၤလံနၤ, ဟးက့ၤဒၢဒီးကဆီတဒုရဲၣ် ဟးက့ၤတုၤလၢအဖံဟံၣ်ပျၢ်လီၤ ကဆီဆၣ်လၢအဖံဟံၣ်မဲာ်ညါန့ၣ်, ကစၢ်မံနီၤစဲးသးလၢဟံၣ်ပူၤဘၢဘၢနၤ, ပှၤ စီၤပၤထံၣ်လီၤလံနၤ အု ဖိၣ်ဃဲတဂၤတသံယၤလီၤ. ပှၤတုၤန့ၣ်ဘျီ စီၤပၤလဲၤဒီးလၢအအိၣ်လံနၤ ကဖိဒိၣ်ဖိၣ်ဃဲနတသံအီၤဒီး, သံဝဲလဲၣ် ဖါတံၢ်စီၤပၤနက့ၤဝဲလၢန့ၣ်န့ၣ် တဲဝဲမုာ်မး, တိဒီးသွ့ဒီးမျိုးဒီးတမုာ်တခွါဒီးဘူးဒီးတံၢ်ဒီးဖံဒီးဖုန့ၣ်အံၤ ယဟးက့ၤမးတအဲၣ်ဝဲဘၣ်တဲဝဲ ဒီးဖိဒိၣ်ဖိၣ်ဃဲဒီး လၢယၤမး ယသွ့ယမျိုးအိၣ်ယၤဝဲ, အကတြီနၤဒီဒူၣ်တဲဝဲ, မၢနက့ၤဟးယ့ၣ် တဲဝဲ, မ့ၢ်ကန့ၣ်ဃီ ဖိဒိၣ်ဖိၣ်ဃဲလဲၤကၢလီၤယၤယ့ၣ်ဒီး တဲဝဲ, တဲဝဲ အဝဲ ပှၤတ့ထီၣ်န့ၢ်ရီၣ်ဘျီဒီး စီၤပၤမၢအပျဲၢ်ထ့ထီၣ်ရီၣ်ဘျီ, စီၤပၤဝၢ်လီၤလၢရီၣ်ပူၤန့ၣ် ပှၤဆးတံၢ်ဒီးအခိၣ်ဒ်သိးပှၤဆးတံၢ်ဖိၣ်ဃဲခိၣ်န့ၣ်, ထံၣ်အီၤ ပှၤလဲၤကၢလီၤကဒါအီၤဖဲဖိၣ်ဃဲလီၢ်န့ၣ်, ဖဲကၢလီၤကဲဖိၣ်ဃဲလီၢ်န့ၣ် အိၣ်မုာ်ထူၣ်ထီၣ်ဘျီဒီး ပှၤလဲၤလီၤလံ ဒီးတပုၢ်တဖၠၣ်ဒီးဒၢဒီးမိၢ်, ပှၤစီၤပၤကိးပသူလံ, နဖိမုၣ် နဖိတဒါယမၤတကဲဘၣ်, နဖိတဒါယမၤတကဲဘၣ်ဒီး, ဖိၣ်ဃဲလဲၤရီၤရီၤရီၤတၢ်တဲဝဲပျံၤဆီရံအီၤလီၤတဲဖျိလၢထံကျါန့ၣ် တၢ်တဲဝံၤဘျီက့ၤအိၣ်လၢဟံၣ်န့ၣ် အိၣ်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 , ပှဲၤထီၣ်တနွံနၤ, ပှဲၤထီၣ်တနွံဘျီ စီၤပၤမၢလဲၤကးဖိၣ်ဃဲလံနၤ, တဲဖိဒိၣ်ဖိၣ်ဃဲ နဖါတံၢ်က့ၤတုၤယဲၢ်ဆူလဲၣ် တဲဝဲဒၣ်, မုၢ်ဂၤတဲဝဲဘၣ်ဒီး က့ၤကတုၤလၢဝ့ၢ်ထီၣ်ဆှိၣ်ယဲၢ်ဂၤလၢ ဖၠၣ်ညါအံၤတဲဝဲ, န့ၣ်တနွံလံဒုး အိၣ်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 ဒီးပှဲၤထီၣ်ဒီးတနွံနၤ, စီၤပၤမၢလဲၤကးဒီးလံနၤ, တဲဖိဒိၣ်ဖိၣ်ဃဲမ့ၢ်နဖါတံၢ် စီၤပၤက့ၤတုၤယဲၢ်ဆူလဲၣ် တဲဝဲခါအံၤ, ခဲခဲအံၤဒုး တဲဝဲ ဖါတံၢ်စီၤပၤက့ၤတုၤလၢဝ့ၢ်ထီၣ်ပိာ်လံဂၤလၢ တဲဝဲခါအံၤဒုး စီၤပၤမၢက့ၤအိၣ်ဒီး အိၣ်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 ပှဲၤထီၣ်ဒီးတနွံဒီးဘျီ တဲလၢ အဝဲ လဲၤကးဒီးဖိၣ်ဃဲလံ, ဖိဒိၣ်ဖိၣ်ဃဲ, ဖိဒိၣ်ဖိၣ်ဃဲမ့ၢ်တဲဝဲ ဖါတံၢ်စီၤပၤက့ၤတုၤယဲၢ်ဆူလဲၣ် ခါအံၤတဲဝဲ တဲဝဲဒၣ် မုၢ်ဂၤဘၣ်ဒီးဖါတံၢ်စီၤပၤဒုး ခဲခဲဒုးက့ၤတုၤလၢဝ့ၢ်နၢအုၣ်လံဘၣ်ဒီးတဲဝဲ, အိၣ်က့ၤအိၣ်ဒီးပှဲၤထီၣ်ဒီးတနွံဒီးလဲၤကးဒီးလံနၤ, ကးဖိဒိၣ်ဖိၣ်ဃဲ မ့ၢ်နဖါတံၢ်စီၤပၤန့ၣ် မ့ၢ်က့ၤတုၤယဲၢ်ဆူလဲၣ် ခါအံၤ ဘၣ်ဒီးမုၢ်ဂၤတဲဝဲ ဖါတံၢ်စီၤပၤဒုးက့ၤကတုၤလၢဝ့ၢ်လီၤပှဲၤဂၤသၢ ခါအံၤတဲဝဲ, ကးဝံၤဒီးက့ၤဒီး က့ၤအိၣ်အိၣ်ဒီးတနွံဒီးဘျီ လဲၤကးဒီးဖိၣ်ဃဲလံနၤ, လဲၤကးဒီးဖိၣ်ဃဲ မ့ၢ်ဖိဒိၣ်ဖိၣ်ဃဲ နဖါတံၢ်စီၤပၤက့ၤကတုၤယဲၢ်ဆူလဲၣ် တဲဝဲခါအံၤ, မုၢ်ဂၤခဲခဲဒုးက့ၤကတုၤလၢဝ့ၢ်လီၤဘှ့ၣ်ဒံးဂၤသၢ တဲဝဲခါအံၤ စီၤပၤမၢက့ၤဒီး စီၤပၤမၢက့ၤဒီးဘျီ က့ၤအိၣ်ဒီး တနွံ တနွံဘျီ လဲၤဒီးလၢဖိၣ်ဃဲအိၣ်လံနၤ, လဲၤဖိၣ်ဃဲအိၣ်လဲၤကးဖိၣ်ဃဲဒီး ဖိဒိၣ်ဖိၣ်ဃဲ ဖါတံၢ်စီၤပၤက့ၤတုၤယဲၢ်ဆူလဲၣ် တဲဝဲဒၣ်ခဲခဲ တဖျဲၣ်ညါဒုး တဲဝဲဖါတံၢ်စီၤပၤက့ၤတုၤလၢဝ့ၢ်ဝါဃံလံဂၤလၢ တဲဝဲခါအံၤဒုး စီၤပၤမၢက့ၤအိၣ်ဒီးတနွံဒီး တနွံဘျီလဲၤကးဒီးဖိၣ်ဃဲန့ၣ်နၤ, ဖါတံၢ်စီၤပၤက့ၤတုၤယဲၢ်ဆူလဲၣ် ဖိဒိၣ်ဖိၣ်ဃဲ တဲဝဲခါခါအံၤ, မုၢ်ဂၤဧၢ, မုၢ်ဂၤဧၢ တဲဝဲ နတပံနတကၠီၣ်ဘၣ်ယါန့ၣ်တဂ့ၤ, တၢ်ထံကျါဒီးနလဲၤကၢတံၢ်ဝဲခိၣ်ဒီး ပှၤလီၤတဲာ်ဒီးပှၤသံဝဲကိးဂၤ တဲဝဲ ပှၤတသံဘၣ်ကအိၣ်ဧါ, အ့ တဲဝဲဒီး မတၤဒုကအိၣ်အီၣ်က့ၤ ကဲက့ၤစီၤပၤလီၤ တဲဝဲ, မ့ၢ်ကန့ၣ်ဒုး ဖိဒိၣ်ဖိၣ်ဃဲနကဘၣ်ကဲက့ၤစီၤပၤလီၤ တဲဝဲ, ဖိၣ်ဃဲဘၣ်ကဲက့ၤဝဲစီၤပၤန့ၣ်, ဖိၣ်ဃဲထီၣ်က့ၤစီၤပၤဘျီ ဘၣ်ပၢဒီးပှၤမါဒီးပှၤဖိလၢကၠီ အိၣ်ခိးယိၤဃိထီၣ်ဖိဒိၣ်လံၤကတၢၢ်, တၢ်ဘျုး ယွၤဆိၣ်ဂ့ၤ.